ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဒံကိးဂၤဒဲး. တၢ်ဆိၣ်ထီၣ်ဒိၣ်အါ စံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢ ဟ့ၣ်ဒံးယၤတၢ်ခွဲးတၢ်ယာ် လၢယကမူဒီးမၤဒံးတၢ်, ဒီးဟ့ၣ်ခီဟ့ၣ်နီၤဘၣ်ဒံးကစၢ်ယွၤကလုၢ်ကထါ, ဒီးဒ်သိးစံးဘျုးဘၣ်စ့ၢ်ကီး သရၣ်သမါပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ခွဲးဟ့ၣ်ယာ်ယၤလၢ ဟါဒီးဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးလၢတဟါညါအံၤ လၢလံာ်စီဆှံတတီၤလၢယဃုထၢထီၣ်အံၤန့ၣ် ခီဖျိလၢပဝဲဒၣ်ယွၤအဖိသ့ၣ်တဖၣ်န့ၣ် တဘျီတခီၣ်န့ၣ် ပတၢ်အိၣ်မူပူၤန့ၣ် ပသးပ့ၤနီၣ်ဝဲဒၣ်ပတၢ်မ့ၢ်တၢ်, တဘျီတခီၣ်လၢပတၢ်အိၣ်မူပူၤန့ၣ် ပအိၣ်မူဒ်သိး ဖျါဒ်သိးလၢပတသ့ၣ်ညါယွၤ, ဖျါဒ်သိးလၢပတသ့ၣ်ညါကစၢ်ယွၤ ဒီးပမၤဖဲပသး ပလုၢ်ဖဲပသးအိၣ်ဝဲဒၣ်အဃိသတးဒီး ယဃုထၢထီၣ်ဝဲဒၣ် လံာ်စီဆှံတတီၤအံၤစ့ၢ်ကီးန့ၣ်လီၤ. တဘျီတခီၣ်ပတၢ်အိၣ်မူန့ၣ် လီၤဂာ်ဝဲဒၣ်ဒီးတၢ်အကူဖိတခါ လၢအကိးညါပူၤန့ၣ် တၢ်မနုၤမးတအိၣ်ဘၣ်. ဒီးတဘျီတခီၣ်ဒုန့ၣ် ဖျါဝဲဒၣ်ဒ်သိး တၢ်သးဖိတဖျၢၣ်လၢအချၢဒုန့ၣ် ဖျါလီၤအဲၣ်လီၤကွံဒိၣ်မးလီၤ. ဘၣ်ဆၣ်ဒီးလၢအကိးညါပူၤဒုန့ၣ် အုၣ်ကျၢ်ဒ်န့ၣ်အိၣ်ဝဲဒၣ်တဘျီတခီၣ်စ့ၢ်ကီးန့ၣ်လီၤ. အဃိသတးဒီး လၢယဃိ လၢပဃိ ကစၢ်ခရံာ်အမံၤ ဘၣ်တၢ်ကတိၤဒုၣ်ဒွဲၣ်စံးအၢအီၤ ယွၤအလၤကပီၤညိကွံာ်လံဧါန့ၣ် ပကဘၣ်သမံသမိးလီၤက့ၤဝဲဒၣ်ပသးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးဆၢကတီၢ်နၣ်ရံၣ်ခဲအံၤန့ၣ် လၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢအတဲဝဲဒၣ် ကဲထီၣ်ပှၤအုၣ်သးလၢအဂ့ၤ, ကဲထီၣ်ပှၤအုၣ်သးလၢအဂ့ၤ. ပဝဲဒၣ်ယွၤအဖိသ့ၣ်တဖၣ်စ့ၢ်ကီးန့ၣ် တနံၤဘၣ်တနံၤပတၢ်အိၣ်မူပူၤန့ၣ် ပကဲထီၣ်တၢ်အုၣ်သးလၢအဂ့ၤ လၢပှၤအါဂၤအမဲာ်ညါသ့, ဒီးကဲထီၣ်စ့ၢ်ကီးတၢ်ကစီၣ်အမုာ်တယုၢ်လၢ ယွၤအလၤကပီၤကအိၣ်ဖျါထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢတဘီလၢပကမၤလိသကိးအီၤန့ၣ်မ့ၢ်ဝဲဒၣ် ကဲထီၣ်ပှၤအုၣ်သးလၢအဂ့ၤလၢတၢ်သကဲးပဝး, ကဲထီၣ်ပှၤအုၣ်သးလၢအဂ့ၤလၢတၢ်သကဲးပဝး. ဖဲပကွၢ်က့ၤဝဲဒၣ်ပှၤခရံာ်ဖိအတၢ်အိၣ်မူအဂ့ၢ်န့ၣ် ပထံၣ် ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လၢတၢ်သကဲးပဝးန့ၣ် မ့ၢ်ဝဲဒၣ်တၢ်လၢအကါဒိၣ်ဝဲဒၣ်တမံၤ, ဒီးမ့ၢ်စ့ၢ်ကီးတၢ်လၢအကတိၤတၢ်သီၣ်ဒိၣ်မးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢခ့ခါဆၢကတီၢ်ခဲအံၤန့ၣ် ခီဖျိလၢဟီၣ်ခိၣ်တၢ်လဲလိာ်သး, ဒီးခီဖျိလၢတၢ်ဒိၣ်ထီၣ်ထီထီၣ်အိၣ်ဝဲဒၣ်, ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အဃိသတးဒီး တၢ်သကဲးပဝးစ့ၢ်ကီးန့ၣ် ကဲထီၣ်ဝဲဒၣ် တၢ်တာ်တၢ်ဖးဒိၣ်တမံၤလၢ ပဝဲဒၣ်ယွၤအဖိအလံၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပဝဲဒၣ် ပဝဲလၢပှၤမၤယွၤအတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ကဲထီၣ်ဝဲဒၣ်တၢ်တာ်တၢ်ဖးဒိၣ်တမံၤစ့ၢ်ကီးန့ၣ်လီၤ. ပဘၣ်တၢ်ကွၢ်ပှၤလၢပှၤအါဂၤလီၤ. ဒီးဒ်န့ၣ်အသိးလီၤ ပဘၣ်တၢ်ဖးပှၤလၢပှၤအါဂၤစ့ၢ်ကီးန့ၣ်လီၤ. အဃိဒီးပကဘၣ်ကဲထီၣ်ဝဲဒၣ်တၢ်ကွၢ်လိအလီၢ်လၢအဂ့ၤ, ဒီးဒိဂ့ၢ်တဲာ်ဘၣ်လၢပှၤအါဂၤအဂီၢ်, ဒီးပကဘၣ်ကဲထီၣ်ဝဲဒၣ်တၢ်အုၣ်သးလၢအဂ့ၤ လၢတၢ်သကဲးပဝးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပသ့ၣ်ညါဘၣ်လၢစီၤယိၤသးအတၢ်အိၣ်မူစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ပှၤတဂၤလၢအပၢ်အဲၣ်အီၤဒိၣ်မးလီၤ. ဒီးတခီပၤစ့ၢ်ကီးန့ၣ် ဘၣ်တၢ်သးဟ့အီၤလၢအဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ် ပသ့ၣ်ညါဝဲဒၣ်လီၤ. အဃိသတးဒီးဘၣ်တၢ်ဆါလီၤကွံာ်အီၤ, ဒီးလဲၤတုၤဝဲဒၣ်လၢကီၢ်အဲၤကူပတူးလီၤ. ဒီးဘၣ်မၤဝဲဒၣ်တၢ်လၢပှၤအဟံၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးတၢ်ဆိၣ်ဂ့ၤဒုန့ၣ် တလဲၤပူၤဝဲဒၣ်စီၤယိၤသးဘၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤ. လၢအတၢ်ဖံးတၢ်မၤအပူၤန့ၣ် ဘၣ်တၢ်နာ်န့ၢ်အီၤလၢအကစၢ်, ဒီးတၢ်ဖံးတၢ်မၤခဲလၢာ်လၢဟံၣ်အပူၤခဲလၢာ်န့ၣ် အိၣ်ဝဲဒၣ်လၢအစုပူၤန့ၣ်လီၤ. ဒ်တၢ်ဆိၣ်ဂ့ၤန့ၣ် တလဲၤသဒၣ်ဝဲဒၣ်အီၤအသိးန့ၣ် မုၣ်ကီၤလံၢ်အတၢ်လ့ပစီ လၢအကမၤကွၢ်ဝဲဒၣ်စီၤယိၤသးအတၢ်အိၣ်မူအသကဲးပဝးစ့ၢ်ကီးန့ၣ် တလဲၤပူၤအီၤဘၣ်. ဘၣ်ဆၣ်ဒီးဖဲလၢစီၤယိၤသးအနီၢ်ကစၢ်ဒၣ်ဝဲဘၣ်ဒိဘၣ်ထံးဝဲဒၣ်လၢတၢ်လ့ပစီလၢအမ့ၢ်ဝဲဒၣ်အကစၢ်မုၣ်အတၢ်လ့ပစီဆၢကတီၢ်န့ၣ် အဝဲဒုန့ၣ်တလီၤတဲာ်နုာ်ဝဲဒၣ်လၢမုၣ်ကီၤလံၢ်အတၢ်လ့ပစီဘၣ်န့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဟးဆှဲးဝဲဒၣ်တၢ်ဒဲးဘး, ဟးဆှဲးဝဲဒၣ်တၢ်လ့ပစီလၢအဟဲဘၣ်အီၤအဃိသတးဒီး တကပၤန့ၣ် ဘၣ်တၢ်ထံၣ်ကမၣ်အီၤ, ဒီးဘၣ်တၢ်ကတိၤတရီတပါအီၤ, ဒီးဘၣ်တၢ်ကူၣ်အၢအီၤန့ၣ် ပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး လၢတၢ်ဒဲးဘးတၢ်လ့ပစီအပူၤန့ၣ် ကျဲးစၢးအိၣ်ဝဲဒၣ်ဒီးလုၢ်လၢ်သကဲးပဝးလၢအဂ့ၤ, ပာ်လုၢ်ပာ်ပှ့ၤလီၤဝဲဒၣ်အသး, ဒီးလၢခံန့ၣ် အတၢ်အိၣ်မူလၢခံန့ၣ် ဘၣ်ဘျုးဘၣ်ဖှိၣ်ဝဲဒၣ်, ဒီးတကးဒံးဘၣ် အဒီပုၢ်ဝဲၢ်လၢအသးဟ့အီၤသ့ၣ်တဖၣ်စ့ၢ်ကီးန့ၣ် ဘၣ်ဘျုးဘၣ်ဖှိၣ်ဃုာ်ဒီးအီၤ, ဒီးကဲထီၣ်ဘၣ်စ့ၢ်ကီးဝဲဒၣ်စီၤပၤခံဂၤတဂၤလၢကီၢ်အဲၤကူပတူးအပူၤန့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤစီၤယိၤသးအတၢ်အိၣ်မူန့ၣ် ကဲထီၣ်ဝဲဒၣ်တၢ်အုၣ်သးဖးဒိၣ်တခါလၢ ပဝဲဒၣ်ယွၤအဖိသ့ၣ်တဖၣ်အဂီၢ်လၢ မုၣ်ကီၤလံၢ်စ့ၢ်ကီးန့ၣ် တအိၣ်မံခ့မံသပ့ၤလၢ ကမၤဟးဂီၤဝဲဒၣ်ပသကဲးပဝးလၢအဂ့ၤတဖၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တကးဒံးဘၣ် လၢပတၢ်အိၣ်မူစ့ၢ်ကီးန့ၣ် ပကဘၣ်ပလီၢ်သူၣ်ပလီၢ်သးစ့ၢ်ကီးလၢ တၢ်အဆံးကတၢၢ်သ့ၣ်တဖၣ်ဒၣ်လဲာ်စ့ၢ်ကီးန့ၣ် ပကဘၣ်ပလီၢ်သးလၢအီၤစ့ၢ်ကီးန့ၣ်လီၤ. တၢ်ဒဲးဘးလၢအဒိၣ်န့ၣ် စးထီၣ်အခီၣ်ထံးခီၣ်ဘိန့ၣ် မ့ၢ်ဒၣ်တၢ်လၢအဆံးကိာ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ဟ့ၣ်တၢ်အဒိလၢ ပှၤတဂၤလၢအကတိၤလီၤကဘျံးကဘျၣ်တၢ် လၢတၢ်ဂ့ၢ်အဆံးပူၤန့ၣ် လီၢ်ခံန့ၣ် တၢ်ဂ့ၢ်လၢဘၣ်ဃးလၢတၢ်အဒိၣ်န့ၣ် ကတဲဝဲဒၣ် ကကတိၤကဘျံးကဘျၣ်ဝဲဒၣ်တၢ်အဂီၢ်န့ၣ် တကီတခဲလၢအဝဲဒၣ်အဂီၢ်ဘၣ်န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ဘၣ်ကွၢ်က့ၤပဝဲဒၣ်ပှၤကညီသ့ၣ်တဖၣ်န့ၣ် ပဘၣ်တၢ်တ့လီၤပှၤဒ်ကစၢ်ယွၤအက့ၢ်အဂီၤ ဒီးပကဘၣ်အိၣ်မူလီၤဂာ်ဒ်သိးအီၤ, ဒီးပကဘၣ်လီၣ်ဖျါထီၣ်ဝဲဒၣ်ကစၢ်ယွၤအတၢ်မ့ၢ်တၢ် လၢပတၢ်သကဲးပဝးတဖၣ်အပူၤ, လၢပတၢ်ဖံးတၢ်မၤအပူၤ, လၢပတၢ်စံးတၢ်ကတိၤအပူၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်တခါစ့ၢ်ကီးန့ၣ်လီၤ. ဒ်သိးပကကဲထီၣ်ဝဲဒၣ်တၢ်အုၣ်သးလၢအဂ့ၤအဂီၢ်န့ၣ် ပကဘၣ်လီၣ်ဖျါထီၣ်ဝဲဒၣ်ခရံာ်ဖိအသကဲးပဝးလၢအဂ့ၤ, ဒ်သိးပှၤကထံၣ်ဝဲဒၣ်ခရံာ်လၢပပူၤ, ဒီးယွၤအမံၤစ့ၢ်ကီးန့ၣ် ကဘၣ်တၢ်စံးထီၣ်ပတြၢၤအဂီၢ်န့ၣ် ပကဘၣ်ပာ်သူၣ်ပာ်သးဝဲဒၣ်လၢ ပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီဒုန့ၣ်မ့ၢ်ဝဲဒၣ် ကဲထီၣ်ပှၤအုၣ်သးလၢအဂ့ၤခီဖျိတၢ်မၤသကိးတၢ်, ကဲထီၣ်ပှၤအုၣ်သးလၢအဂ့ၤခီဖျိတၢ်မၤသကိးတၢ် ပမ့ၢ်ကွၢ်လၢတနံၤဘၣ်တနံၤအတၢ်အိၣ်မူလၢတၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢတၢ်သးခုကစီၣ်အတၢ်ဖံးတၢ်မၤ အတၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢပကဘၣ်မၤသကိးဝဲဒၣ်တၢ်စ့ၢ်ကီးန့ၣ်လီၤ. ပတၢ်အိၣ်မူပူၤပမ့ၢ်ကွၢ် ပအိၣ်ဒီးပှၤအိၣ်ကလုာ်ကလုာ်အမျိုးမျိုးလီၤ. ဒ်န့ၣ်အသိးလီၤ ယွၤဟ့ၣ်ဝဲဒၣ်ပှၤတၢ်လၢ်ဂၤမံၤဂၤမံၤ, ဒီးဆိၣ်ဂ့ၤစ့ၢ်ကီးဝဲဒၣ်ပှၤလၢကျဲအါဘိလၢအလီၤဆီလိာ်ဝဲဒၣ်အသးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပမ့ၢ်ပာ်ဖှိၣ်ထီၣ်ဝဲဒၣ်တၢ်လၢ်လၢအလီၤဆီလိာ်အသးသ့ၣ်တဖၣ်အံၤ, တၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်အံၤဒီး ပမ့ၢ်မၤသကိးတၢ်ဒီး ပစံးဝဲဒၣ်သ့လၢ တၢ်ဖံးတၢ်မၤလၢပမၤအီၤသ့ၣ်တဖၣ်မ့ၢ်ဂ့ၤ, ယွၤအတၢ်ဖံးတၢ်မၤလၢပမၤအီၤသ့ၣ်တဖၣ်စ့ၢ်ကီးန့ၣ် ကလဲၤထီၣ်လဲၤထီဝဲဒၣ်န့ၣ် ပတဲဝဲဒၣ်သ့စ့ၢ်ကီးန့ၣ်လီၤ. ပသ့ၣ်ညါဝဲဒၣ်လီၤ တၢ်မၤသကိးတၢ်ဟဲစိာ်ဝဲဒၣ်တၢ်မၤနၢၤ ဒီးတၢ်ကဲထီၣ်လိၣ်ထီၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံပူၤ ပထံၣ်ဘၣ်ဝဲဒၣ်လၢ စီၤနဃ့မယၤဒီးအပှၤဂီၢ်မုၢ်သ့ၣ်တဖၣ် အတၢ်ဘှီထီၣ်ဝဲဒၣ်ဝ့ၢ်ခိၣ်ဒူန့ၣ်လီၤ. ဖဲန့ၣ်လၢအဝဲသ့ၣ်အတၢ်ဖံးတၢ်မၤအပူၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကတိၤလၢအကမၤဟးဂီၤအသး, တၢ်ကတိၤလၢအကမၤလီၤဘှံးအသးန့ၣ် အဝဲသ့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လီၤ. ဘၣ်ဆၣ်ဒီးန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အသးအဆူၣ် အသးအိၣ်ဝဲဒၣ်လၢကမၤဝဲဒၣ်တၢ်လီၤ. ဒီးတကးဒံးဘၣ်အမဲာ်ညါန့ၣ် ဒုၣ်ဒါသ့ၣ်တဖၣ်စ့ၢ်ကီးန့ၣ် အိၣ်ကတဲာ်ကတီၤအသးထီဘိလၢကဟဲထီဒါအီၤန့ၣ်လီၤ. ဒီးဖဲန့ၣ်န့ၣ် စီၤနဃ့မယၤဒီးအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် တနီၤန့ၣ်မၤတၢ်, ဒီးတနီၤဒုန့ၣ် အိၣ်ကတဲာ်ကတီၤအသးဒီးအစုကဝဲၤလၢလၢပှဲၤပှဲၤ, ဒီးတကးဒံးဘၣ် တနီၤဒုန့ၣ်မၤတၢ်တခီခီ, ဒီးတနီၤဒုန့ၣ် တခီခီ အစုတခီဒုန့ၣ်မၤတၢ် အစုတခီဘၣ်န့ၣ် အိၣ်စ့ၢ်ကီးဒီးစုကဝဲၤလၢအိၣ်ကတဲာ်ကတီၤအသးန့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢပတၢ်ထံၣ် ပမ့ၢ်ဆိကမိၣ်ဒုန့ၣ် ကမ့ၢ်တၢ်လၢလီၤဘှံးလီၤတီၤဒိၣ်မးလီၤ. ကဘၣ်မၤတၢ်တခီခီ ကဘၣ်အိၣ်ဝဲဒၣ် ready သးတခီခီလၢအဒုၣ်ဒါသ့ၣ်တဖၣ်ကဟဲမၤနၢၤမၤဃၣ်အီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢ တၢ်ဘှီဂံၢ်က့ၤဝဲဒၣ်ဝ့ၢ်ခိၣ်ဒူတဘျီအံၤန့ၣ် ခီဖျိလၢအဝဲသ့ၣ်မၤသကိးဝဲဒၣ်တၢ်လၢတၢ်ဃူတၢ်ဖိး, ခီဖျိလၢမၤသကိးဝဲဒၣ်တၢ်လၢတၢ်သးတဖျၢၣ်ဃီအဃိသတးဒီး တၢ်တြီဆၢဒုၣ်ဒါသ့ၣ်တဖၣ်မ့ၢ်အိၣ်ဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ်ဒီး ပသ့ၣ်ညါဝဲဒၣ်လၢစှၤသီအတီၢ်ပူၤန့ၣ် အဝဲသ့ၣ်မၤဝဲဒၣ်အတၢ်ဖံးတၢ်မၤန့ၣ် ကဲထီၣ်လိၣ်ထီၣ်ဝဲဒၣ်န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ် ကဲထီၣ်စ့ၢ်ကီးဝဲဒၣ်တၢ်အုၣ်သးဖးဒိၣ်တခါလၢ ပကဘၣ်ကွၢ်လိအီၤလၢပတၢ်အိၣ်မူပူၤ လၢပကဟံးလိာ်ပစုဒီးမၤသကိးတၢ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ကဒီးက့ၤဖဲမၤကူးအဆၢဒိၣ် 2 ဖဲန့ၣ်န့ၣ် ပကထံၣ်ဝဲဒၣ်ဘၣ်ဃးဒီး ပှၤဒီတံၤသကိးလွံၢ်ဂၤ ဒီးပှၤသံတခီပၤတဂၤအဂ့ၢ်စ့ၢ်ကီးန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်လဲၤဝဲဒၣ်ဆူကပ့းရနံၤ ဒီးစံးတတဲလီၤဝဲဒၣ်တၢ် ဒီးသိၣ်က့ၤသီက့ၤတၢ်လၢဟံၣ်တဖျၢၣ်အပူၤန့ၣ်လီၤ. ဒ်ပသ့ၣ်ညါအသိး ပှၤဟဲဝဲဒၣ်အါဒံအါဂၤ ဟံၣ်ပူၤစ့ၢ်ကီးပှဲၤဝဲဒၣ် ဒီးလၢကျဲးစၢးစ့ၢ်ကီးန့ၣ် ပှဲၤဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် တံၤသကိးလွံၢ်ဂၤအံၤန့ၣ် သ့ၣ်ညါဝဲဒၣ်လၢ အသကိးလၢအဟးတသ့တဂၤအံၤ အသံတခီပၤတဂၤအံၤန့ၣ် မ့ၢ်လဲၤတုၤဝဲဒၣ်လၢကစၢ်ခရံာ်အမဲာ်ညါဒီး တၢ်ဆါလၢအိၣ်ဒီးအီၤသ့ၣ်တဖၣ်န့ၣ် ကဟါမၢ်ကွံာ်ဝဲဒၣ်န့ၣ် သ့ၣ်ညါဝဲဒၣ်သပှၢ်ကတၢၢ်အဃိသတးဒီး တၢၣ်ပီၣ်လီၤအသးလၢကလဲၤဆှၢဝဲဒၣ်အသကိးတဂၤအံၤန့ၣ်လီၤ. ဘၣ်ဆၣ်ဒီး ပှၤအါဒုဒၣ်လဲာ်န့ၣ် ကလဲၤတုၤဝဲဒၣ်လၢကစၢ်ခရံာ်အမဲာ်ညါန့ၣ် တမ့ၢ်တၢ်လၢအညီဘၣ်. အဃိသတးဒီးအဝဲသ့ၣ်ဘၣ်ကူၣ်ထီၣ်ဝဲဒၣ်တၢ်ဒ်သိးလၢ ကစိာ်ထီၣ်ဝဲဒၣ်အသကိးတဂၤအံၤလၢ အဟံၣ်ခိၣ်ဒူဖီခိၣ် ဒီးစဲၤလီၤဝဲဒၣ်လၢကစၢ်ခရံာ်အမဲာ်ညါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤတၢ်မၤသးဝဲအံၤန့ၣ် ပှၤသံတခီပၤတဂၤအံၤန့ၣ် ခီဖျိလၢအတံၤသကိးလွံၢ်ဂၤန့ၣ်အဃိဒီး လဲၤတုၤဘၣ်ဝဲဒၣ်လၢကစၢ်ခရံာ်အမဲာ်ညါ ဒီးတၢ်ဆါသ့ၣ်တဖၣ်စ့ၢ်ကီးဘျါကွံာ်ဝဲဒၣ်န့ၣ်လီၤ. ဒီးတံၤသကိးလွံၢ်ဂၤအံၤန့ၣ် ပမ့ၢ်ကွၢ်န့ၣ် ကဲထီၣ်ဝဲဒၣ်တၢ်အုၣ်သးအဂ့ၢ်ဖးဒိၣ်တမံၤလၢ တၢ်မၤသကိးတၢ်လၢတၢ်သးတဖျၢၣ်ဃီ ဒ်သိးအသကိးတဂၤအံၤန့ၣ် ကဘျါက့ၤဝဲဒၣ်အဂီၢ်န့ၣ်လီၤ. ပမ့ၢ်ဆိကမိၣ်ကွၢ် နကလဲၤစိာ်ပှၤဆါတဂၤလၢဟံၣ်ခိၣ်ဒူန့ၣ် တမ့ၢ်တၢ်လၢအညီဘၣ်. မ့တမ့ၢ်လၢပှၤလွံၢ်ဂၤအံၤန့ၣ် အိၣ်ဝဲဒၣ်ဒီးတၢ်သးတဖျၢၣ်ဃီ မၤတၢ်လၢတၢ်ဃူတၢ်ဖိးအပူၤဒုန့ၣ် တညီဘၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤ. အဃိဒီးပဝဲဒၣ်ယွၤအဖိအလံၤ ကိးဒံကိးဂၤဒဲးစ့ၢ်ကီးန့ၣ် ဖဲအသ့ဒီပှၤ ပမၤသကိးတၢ်အဂ့ၤကတၢၢ်, ဒီးဒ်တၢ်ခွဲးတၢ်ယာ်တူၢ်အိၣ်ပှၤဒီးမူဒါလီၤဘၣ်ပှၤအသိးန့ၣ် ပကပာ်ဖှိၣ်ထီၣ်ပသးဃူဃူဖိးဖိး, ဒီးပကကဲထီၣ်တၢ်အုၣ်သးအဂ့ၤလၢပှၤတစိၤဃီဒီးပှၤအဂီၢ်, ဒီးစိၤလၢကဟဲအဂီၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီ ဒီးအကတၢၢ်တဘီန့ၣ်မ့ၢ်ဝဲဒၣ် ကဲထီၣ်ပှၤအုၣ်သးလၢအဂ့ၤခီဖျိတၢ်ထုကဖၣ်, ကဲထီၣ်ပှၤအုၣ်သးလၢအဂ့ၤခီဖျိတၢ်ထုကဖၣ်. ပမ့ၢ်ဘၣ်ကွၢ်မုၢ်မဆါတနံၤညါအံၤန့ၣ် ပအိၣ်ဝဲဒၣ်ဒီးတၢ်ကီတၢ်ခဲလၢအဝးတရံးပှၤအိၣ်ဝဲဒၣ်အါမံၤအါမျိုးန့ၣ်လီၤ. ပကအိၣ်ဒီးကျိၣ်စ့တၢ်ကီတၢ်ခဲကအိၣ်, တၢ်အီၣ်တၢ်အီတၢ်ကီတၢ်ခဲကအိၣ်, ဒီးပတဲလၢဟံၣ်ဖိဃီဖိတၢ်ကီတၢ်ခဲကအိၣ်န့ၣ်လီၤ. အဘူးကတၢၢ်ပမ့ၢ်ကွၢ်ခဲအံၤန့ၣ် တၢ်ဂိၢ်ဆူၣ်ထီၣ်ဝဲဒၣ်အဃိသတးဒီး ထံနိတၢ်ကီတၢ်ခဲန့ၣ် အိၣ်ထီၣ်ဝဲဒၣ်လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢပပှၤကလုာ်တခီပၤစ့ၢ်ကီးန့ၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ, ဘၣ်အိၣ်လၢတၢ်ကီတၢ်ခဲဝးတရံးအီၤစ့ၢ်ကီးန့ၣ်လီၤ. အဃိသတးဒီးဒ်သိးလၢပကလဲၤခီဖျိဝဲဒၣ်တၢ်ကီတၢ်ခဲတခါအံၤ, တၢ်ကီတၢ်ခဲသ့ၣ်တဖၣ်အံၤကန့ၢ်အဂီၢ်န့ၣ် ထဲတဂၤန့ၣ် ပမၤတသ့ဘၣ်, ပကဘၣ်ဂုာ်ကျဲးစၢးမၤဝဲဒၣ်, ပကဘၣ်ဂုာ်ကျဲးစၢးမၤသကိးတၢ်လီၤ. တနီၤဒုန့ၣ်ကအိၣ်ဝဲဒၣ်ဒီးစုတၢ်ဟ့ၣ်, ဒီးတနီၤဒုန့ၣ်ကအိၣ်ဝဲဒၣ်ဒီးတၢ်ဟ့ၣ်လီၤသးလၢနီၢ်ခိတၢ်ဂံၢ်တၢ်ဘါကအိၣ်, ဒီးပဝဲဒၣ်တနီၤဒုန့ၣ်ကအိၣ်လၢခီဖျိလၢတၢ်ထုကဖၣ်ဆၢဂ့ၤဆၢဝါန့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲ 1 စီၤပၤအဆၢဒိၣ် 18 န့ၣ် ပကထံၣ်ဘၣ်ဝဲဒၣ်လၢ ဝံအ့လံယၤန့ၣ် မ့ၢ်ဝဲဒၣ်ထဲပှၤတဂၤလၢအတၢ်တၢ်ဒီး ဘၤလးအဝံ 450 ဒီးအၡ့ရၤအဝံ 400 ခီဖျိလၢယွၤမူဝဲဒၣ်အဂ့ၢ်န့ၣ်လီၤ. တၢ်တၢ်တၢ်တဘျီညါအံၤန့ၣ် တၢ်လူၤလီၤန့ၣ် ဘၣ်တၢ်လူလီၤဝးတရံး ဘၣ်စိာ်အီၤလၢထံ, ဘၣ်ဆၣ်ဒီးယွၤဒိကနၣ်ဝဲဒၣ်ဝံအ့လံယၤအတၢ်ထုကဖၣ်, ယွၤဒိကနၣ်ဝဲဒၣ်ဝံအ့လံယၤအတၢ်ကိးထီၣ်အီၤဒီး မ့ၣ်အူဟဲလီၤအီၤကွံာ်တၢ်တုၤဒၣ်လဲာ် ထံသ့ၣ်တဖၣ်စ့ၢ်ကီးလၢာ်ကွံာ်ဝဲဒၣ်န့ၣ်လီၤ. လၢဝံအဂၤ 850 ဒီးပှၤဂီၢ်မုၢ်အမဲာ်ညါန့ၣ် ဝံအ့လံယၤအတၢ်ထုကဖၣ်န့ၣ် ကဲထီၣ်ဝဲဒၣ်တၢ်အုၣ်သးဖးဒိၣ်လၢ ယွၤလၢအနာ်ဝဲဒၣ်တဂၤ, ယွၤလၢအဘါဝဲဒၣ်တဂၤန့ၣ် မ့ၢ်ယွၤလၢအမူ, မ့ၢ်ယွၤလၢအဒိၣ်န့ၢ်တၢ်ခဲလၢာ်န့ၣ် ကဲထီၣ်ဝဲဒၣ်တၢ်အုၣ်သးဖးဒိၣ်တမံၤစ့ၢ်ကီးန့ၣ်လီၤ. ပမ့ၢ်စံးလၢတၢ်ထုကဖၣ်န့ၣ် မ့ၢ်တၢ်လၢအမၤစၢၤဝဲဒၣ်ပှၤလၢပကလီၣ်ဖျါထီၣ်ဝဲဒၣ်ပတၢ်ကီတၢ်ခဲသ့ၣ်တဖၣ် ခီဖျိလၢပတၢ်ကတိၤအပျၢၢ်ဖိသ့ၣ်တဖၣ်, ဒီးပကလီၣ်ဖျါထီၣ်ဝဲဒၣ်ပတၢ်လိၣ်တဖၣ် လၢအအိၣ်လၢပသးပူၤတဖၣ် ခီဖျိပတၢ်ကတိၤအပျၢၢ်တဖၣ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဝဲဒၣ်လီၤ ခီဖျိလၢတၢ်ထုကဖၣ်သပှၢ်ပှၢ်န့ၣ် တၢ်အဒိၣ်မုၢ်သ့ၣ်တဖၣ်စ့ၢ်ကီးန့ၣ် ကဲထီၣ်လိၣ်ထီၣ်ဝဲဒၣ်သ့, ဒီးခီဖျိလၢတၢ်ထုကဖၣ်အဃိစ့ၢ်ကီးဒီး ယွၤဖိယွၤလံၤတဖၣ်န့ၣ် ဘၣ်ဆိၣ်ဂ့ၤဒီး ဒုးကဲထီၣ်တၢ်လီၢ်ကမၢကမၣ်န့ၣ်သ့ဝဲဒၣ်န့ၣ် ပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲနီၢ်အ့ၤစတၢ် အဆၢဒိၣ် 5 အဆၢဖိ 16 န့ၣ် ဖဲလၢပှၤယူဒၤဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲန့ၣ် နီၢ်အ့ၤစတၢ်မၢဝဲဒၣ်အပှၤဂီၢ်မုၢ်သ့ၣ်တဖၣ်လၢကဒုၣ်တၢ်အီၣ်, ဒီးဃ့ဘါထုကဖၣ်လၢအဂီၢ် ဒ်သိးကလဲၤနုာ်ဘၣ်ဝဲဒၣ်ဆူစီၤပၤအအိၣ်န့ၣ်လီၤ. ခီဖျိလၢနီၢ်အ့ၤစတၢ်ဒီးအပှၤဂီၢ်မုၢ်သ့ၣ်တဖၣ် မၤသကိးတၢ်ခီဖျိလၢ တၢ်ဒုၣ်တၢ်အီၣ်ဒီးတၢ်ထုကဖၣ်အဃိဒီး အဝဲသ့ၣ်တဖၣ်န့ၣ် ပူၤဖျဲးဘၣ်ဝဲဒၣ်ဒီးတၢ်သံန့ၣ် ပသ့ၣ်ညါဝဲဒၣ်န့ၣ်လီၤ. နီၢ်အ့ၤစတၢ်ဒီးအပှၤဂီၢ်မုၢ်သ့ၣ်တဖၣ် အတၢ်ထုကဖၣ်လၢသးတဖျၢၣ်ဃီအံၤန့ၣ် ကဲထီၣ်ဝဲဒၣ်တၢ်အုၣ်သးလၢ အဝဲသ့ၣ်ကပူၤဖျဲးဝဲဒၣ်ဒီးတၢ်ကူၣ်အၢ တၢ်ကူၣ်အၢတၢ်သံစ့ၢ်ကီးန့ၣ်လီၤ. ဒီးကဲထီၣ်စ့ၢ်ကီးဒၣ်တၢ်အုၣ်သးလၢတၢ်စံၣ်စိၤတဲစိၤအပူၤ, ဒီးကဲထီၣ်စ့ၢ်ကီးဒၣ်တၢ်အုၣ်သးလၢပှၤကလုာ်အဂၤသ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. ပတၢ်ထုကဖၣ်ဒုန့ၣ် မ့မ့ၢ်ဒၣ်တၢ်လၢအဖျါဝဲဒၣ်လၢခိလၢပနီၣ်ဖံးဒုန့ၣ် မ့တမ့ၢ်လၢအဟဲဝဲဒၣ်လၢပသူၣ်ကံၢ်သးလဲလၢပသးဒီဖျၢၣ်ညါဒုန့ၣ် ပတၢ်ထုကဖၣ်ဒုန့ၣ် တမ့ၢ်လၢကထီၣ်ဘးဝဲဒၣ်ဆူယွၤအအိၣ်ဘၣ်, ကဟါမၢ်ဝဲဒၣ်လၢကလံၤကျါစ့ၢ်ကီးန့ၣ်လီၤ. အဃိသတးဒီးလၢတၢ်ထုကဖၣ်စ့ၢ်ကီးန့ၣ် ပကဘၣ်ဂုာ်ကျဲးစၢးကဲထီၣ်တၢ်အုၣ်သးလၢအဂ့ၤလီၤ. ပှၤအါဂၤစ့ၢ်ကီးန့ၣ် ကထံၣ်ဘၣ်ဝဲဒၣ်ယွၤခီဖျိလၢပတၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်လၢအကါဒိၣ်ဝဲဒၣ်လၢ ပဝဲဒၣ်ယွၤအဖိယွၤလံၤသ့ၣ်တဖၣ်အတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံန့ၣ်မ့ၢ်ဝဲဒၣ်ဒ်အံၤလီၤ. ဒ်တနံၤညါအံၤတၢ်ဂ့ၢ်တဲဘၣ်ဝဲဒၣ်ပှၤအသိး, ကဲထီၣ်ပှၤအုၣ်သးအဂ့ၢ်လၢတၢ်သကဲးပဝး, ကဲထီၣ်ပှၤအုၣ်သးလၢအဂ့ၢ်ခီဖျိတၢ်မၤသကိးတၢ်, ကဲထီၣ်ပှၤအုၣ်သးလၢအဂ့ၢ်ခီဖျိတၢ်ထုကဖၣ်အသိးန့ၣ်, လၢတနံၤဘၣ်တနံၤအတၢ်အိၣ်မူပူၤမ့ၢ်ဂ့ၤ, လၢယွၤဘီမုၢ်အတၢ်သးခုကစီၣ်အပူၤမ့ၢ်ဂ့ၤ, ပကမၤအဂ့ၤကတၢၢ်လၢသးတဖျၢၣ်ဃီ, ဒီးကဲထီၣ်ဝဲဒၣ်ပှၤအုၣ်သးလၢအဂ့ၤလၢပှၤစူၢ်က့ၤနာ်က့ၤ တၢ်ဖိလံၤသ့ၣ်တဖၣ်အကျါမ့ၢ်ဂ့ၤ, ပှၤလၢအတသ့ၣ်ညါဒ်ယွၤတဖၣ်အမဲာ်ညါ, ဒ်သိးယွၤလၤကပီၤကအိၣ်ဖျါထီၣ်ဝဲဒၣ်, ဒီးယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံကိးဂၤဒဲးန့ၣ်တက့ၢ်. တၢ်ဘျုး.